မဲာ်ညါအံၤ ဒ်အမ့ၢ်ကိးသးဖၠူၣ်အမုၢ်နံၤအသိးန့ၣ်ဒီး ယကတဲာ်ကတီၤသးလၢ လံာ်န့ၣ် အဝဲဒၣ်သၢကဘျံးနီၤ, အထိအဖုအါန့ၣ် ဝံသးစူၤနီၤ, ပကဟ့ၣ်ဂံၢ်ဘါလိာ်သကိးပသး, တမ့ၢ်တၢ်ဂ့ၤဘၣ်ဘၣ်, မ့ၢ်တၢ်လၢပကဒုးသ့ၣ်နီၣ်လိာ်သကိးပသး, ပသ့ၣ်ညါဘၣ်လၢပဖုကိးသးဖၠူၣ်န့ၣ် မ့ၢ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်လၢပဝဲဒၣ်ကညီကလုာ်အကျါ, မ့ၢ်တၢ်သးဆိ အဃိန့ၣ်ဒီး ဘၣ်တၢ်ရဲၣ်ကျဲၤတ့ၢ်အီၤ လၢအမ့ၢ်ဝဲဒၣ် လါမ့ၤ 3 နွံတနွံန့ၣ်လီၤ. အဃိန့ၣ်ဒီးတနွံညါအံၤန့ၣ် တၢ်ဂ့ၢ်မိၢ်ပှၢ်န့ၣ် စံးဝဲဒၣ်မ့ၢ်ဝဲဒၣ် ကိးသးဖၠူၣ်အမုၢ်နံၤ, ဖဲကိးသးဖၠူၣ်အမုၢ်နံၤန့ၣ် ပမ့ၢ်အိၣ်ဘၣ်လၢခူပူၤဝ့ၢ်ပူၤန့ၣ် ပထံၣ်ဘၣ် ခိၣ်နၢ်သရၣ်သမါန့ၣ် ကယၢကယၢဝဲ ဖံးရဲၣ်ကျဲၤဝဲ ဃံဃံလၤလၤ ဒီးအိၣ်ဒီးအကဟုအကညီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲဒၣ်သ့ၣ်တဖၣ်အံၤ ဒ်ပသ့ၣ်ညါတ့ၢ်အသိး မ့ၢ်မုၢ်နံၤလီၤဆီ မ့ၢ်ပဖုဖးဒိၣ် ခူသးဖၠူၣ်အမုၢ်နံၤအဃိန့ၣ်ဒီး ပအိၣ်စ့ၢ်ကီးဒီးတၢ်မၤလၤကပီၤဒီးဒုးသ့ၣ်နီၣ်လိာ်သကိးပသးလၢ ပဖုကိးသးဖၠူၣ်အဂ့ၢ်စ့ၢ်ကီးန့ၣ်လီၤ. ဒ်ပှၤပာ်ဖျါတ့ၢ်အသိးန့ၣ်လီၤ. တၢ်ကတိၤလၢညါန့ၣ် ပသ့ၣ်ညါဘၣ်လၢပဖုကိးသးဖၠူၣ်န့ၣ် မ့ၢ်ဒၣ်တၢ်သးဆိလၢကညီကလုာ်သ့ၣ်တဖၣ်အကျါ, ဒီးဒိးန့ၢ်တၢ်သးခုကစီၣ်, မ့ၢ်ပှၤတဂၤလၢအဒိးန့ၢ်ဘၣ်တၢ်သးခုကစီၣ်, ဖဲလၢအနီၢ်ဆံးအခါန့ၣ်ဒီး ပသ့ၣ်ညါဘၣ်န့ၣ်ဒီး ဘၣ်တၢ်မၤနၢၤမၤပ့ၤအီၤ, ဒီးဘၣ်တၢ်မၤအီၤဒ်ပနၢ်ဟူတ့ၢ် ဘၣ်တၢ်ပာ်ဖျါတ့ၢ်မ့ၢ်ကသိး မ့ၢ်ပှၤတဂၤလၢ ဘၣ်တၢ်မၤအၢမၤနးအဝဲထံၣ်ဘၣ်တၢ်တမုာ်တလၤဒ်အသိးန့ၣ် အဝဲတူၢ်တန့ၢ်ခီတကဲဘၣ်. ဖဲန့ၣ်အခါန့ၣ် အဝဲဒၣ်ကဲထီၣ်ပှၤလၢအအၢအသီတဂၤ, မ့ၢ်ပှၤအၢအသီတဂၤဒီးမ့ၢ်ပှၤလၢ ဟဲဒီးတမျိးတမျာ်က့ၤတၢ် တုၤမၤသံတၢ်န့ၣ် တစှၤဘၣ်အဂၤ 30 န့ၣ်လီၤ. အဝဲအံၤန့ၣ် မ့ၢ်ပှၤတဂၤလၢ အဝဲမ့ၢ်ပှၤတဂၤလၢအသးချ့ ဒီးအသးပြီ, အသးဖုၣ်, အစုတစု, စုတသုးခီၣ်တသုးဘၣ်မး, အဝဲစုချ့ခီၣ်ချ့, အဃိန့ၣ်ဒီး ဘၣ်ဆၣ်န့ၣ်ဒီး ဖဲ တုၤမ့ၢ်အမၤန့ၢ်က့ၤကစၢ်ယွၤခီဖျိလၢ missionary သရၣ်တဖၣ်အဃိန့ၣ် အဝဲဒၣ်သးလဲလိာ်အသးစ့ၢ်ကီးန့ၣ်လီၤ. အဝဲန့ၣ်ပသ့ၣ်ညါဘၣ်လၢပဖုကိးသးဖၠူၣ်န့ၣ် အမုၢ်နံၤန့ၣ် ပကမၤလိသကိးဘၣ်တၢ်နီၤဖးန့ၣ် အိၣ်ဝဲဒၣ်သၢဘီ, တၢ်နီၤဖးသၢဘီန့ၣ် အဖုၣ်အတထၢန့ၣ် ဒ်တဲဖီခိၣ်အသိးန့ၣ် ပကကျဲးစၢးသကိးနီၤ, မ့ၢ်တၢ်ဒုးသ့ၣ်နီၣ်ဆိက့ၤပဝဲဒၣ်ကိးဒံနီၢ်ဒဲးန့ၣ်လီၤ. တၢ်ဂ့ၢ်မိၢ်ပှၢ် တၢ်နီၤဖးတၢတဘီန့ၣ် မ့ၢ်ဝဲဒၣ် ဖုကိးသးဖၠူၣ်အတၢ်အိၣ်မူလၢတထံၣ်ခရံာ်တၢ်သးခုကစီၣ်, ဖုသးဖၠူၣ်အတၢ်အိၣ်မူလၢတထံၣ်ခရံာ်တၢ်သးခုကစီၣ်. ပှၤမ့ၢ်ဒၣ်ပှၤတဂၤလၢ ဘၣ်တၢ်မၤနၢၤမၤပ့ၤအီၤ, အဝဲဒၣ်တူၢ်ဝဲတန့ၢ်ခီဝဲတက့ၢ်ဘၣ်. အဃိန့ၣ် ဖဲအသးအိၣ်ထီၣ်တဆၢ ဒ်ပနၢ်ဟူတ့ၢ်အသိး 15 နံၣ်အခါန့ၣ် အဝဲတအိၣ်က့ၤလၢဟံၣ်လၢဃီဘၣ်, တအိၣ်က့ၤလၢဒူလၢသဝီဘၣ်, အဝဲဘၣ်လဲၤလီၤ လဲၤအိၣ်က့ၤလၢကျဲဘ့ၣ်တီၤ, ဒီးအဝဲဒၣ်ဘၣ်တၢ်မၤတၢ်န့ၣ်လီၤ. ဒီးပဟံးန့ၢ်က့ၤ တၢ်မၤလိတခါ လၢအတၢ်တမျာ်ဖီခိၣ် ဖဲအတမျာ်တၢ်န့ၣ် လီၤဆီဒၣ်တၢ်အဝဲတမျာ်တၢ်န့ၣ် မ့ၢ်ပှၤတဂၤလၢအိၣ်ဒီးတၢ်သ့ၣ်နီၣ်ဖးတၢ်တဂၤက့ၤ, အဝဲတမျာ်တၢ်န့ၣ် တမျာ်ထဲပှၤထူးပှၤတီၤလီၤ. မ့မ့ၢ်ပှၤဖှီၣ်ဖိယာ်ဖိန့ၣ် အဝဲတမၤတၢ်နီတမံၤဘၣ်နီၤ, အဝဲအဲၣ်ဘၣ်ဝဲ ဒီးပှၤလၢ အဝဲတမျာ်တၢ်အခါန့ၣ် ပှၤလၢအဃ့ကညးအီၤန့ၣ် အိၣ်ဒီးတၢ်ဆီၣ်လီၤသးန့ၣ် အဝဲဟ့ၣ်က့ၤဝဲတၢ်ဖိတၢ်လံၤနီၤ, အဝဲဟ့ၣ်က့ၤဝဲတၢ်ဖိတၢ်လံၤ ဒီးပျဲက့ၤဝဲစ့ၢ်ကီးန့ၣ်လီၤ. မ့မ့ၢ်ပှၤသးပှၢ် ပှၤဂံၢ်စၢ် ပှၤဖိသၣ် ပှၤမူပှၢ်တဖၣ်န့ၣ် အဝဲတမၤတၢ်နီတမံၤဘၣ်နီၤ, အဝဲအဲၣ်ဘၣ်ဝဲ ဒီးပျဲလဲၤပျဲက့ၤဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်ပှၤလၢအထီဒါအီၤ ဒီးပှၤလၢအသးကါအီၤသ့ၣ်တဖၣ်န့ၣ် အဝဲမၤဒ်လဲၣ် ပှၤလၢအပံာ်ကီၢ် အဝဲမၤဒ်လဲၣ်န့ၣ် မၤသံဝဲတဘျီဃီလီၤ. အဝဲန့ၣ်အသးချ့ မၤသံဝဲတဘျီဃီလီၤ. အဝဲတတ့ၢ်စးလီၤအဂံၢ်ဘါဘၣ်. အဝဲအသးတသုးဘၣ် လၢတၢ်ဂ့ၢ်အဃိန့ၣ် အဝဲမၤအသးဖုၣ် သးပြီ အသးချ့ အစုတသုးခီၣ်တသုးဘၣ်အဃိန့ၣ် အဝဲမၤကမၣ်ဘၣ်တၢ်အဃိန့ၣ် ဘၣ်တၢ်ဖီၣ်အီၤ ဒီးဘၣ်တၢ်လဲၤဆါအီၤဆူဖၠါပူၤ ဒ်ဆၣ်ဖိကီၢ်ဖိအသိးန့ၣ်လီၤ. ဒီးပထံၣ်ဘၣ်လၢ ပှၤလၢအပှ့ၤအီၤန့ၣ် ဒ်ပနၢ်ဟူသ့ၣ်ပှၤပာ်ဖျါမုၢ်ကီၢ်အသိး အဝဲဆါဝဲပှၤဆါဝဲအီၤ 15 ဘါန့ၣ် ပှၤပှ့ၤတၢ်တဖၣ် ဆိတဂၤယဲၢ်ဘါဒံး, ဘၣ်ဆၣ်သနာ်က့ဒီး ပနၢ်ဟူဘၣ်နီၤ ခိၣ်ရွှ့ၣ်ပ့ၤန့ၣ် အဝဲလၢကစၢ်ယွၤအတၢ်အဲၣ်အဖီခိၣ်န့ၣ် အဝဲပှ့ၤက့ၤဝဲ, ပှ့ၤက့ၤဝဲ, ဒီးသိၣ်လိသီလိဘၣ်ဆၣ်သနာ်က့ဒီး အဝဲဒၣ် အိၣ်ဒီးတၢ်သး ဒ်လဲၣ် အဝဲမ့ၢ်ပှၤတဂၤလၢ အသးချ့ အသးပြီ အသးတသုး အစုတသုး ခီၣ်တသုးဘၣ်. အဃိန့ၣ် အဝဲဒၣ်အိၣ်ဒီးတၢ်ဘၣ်ယိၣ်က့, ဒီးဖဲန့ၣ်အခါန့ၣ် တၢ်တြီမၤတံာ်တာ်လၢ ပှၤလၢ တၢ်သိၣ်တၢ်သီလၢ ပှၤမိၢ်ဖိပၢတၢ်ဆၢကတီၢ်န့ၣ် ပှၤလၢမၤသံတၢ်န့ၣ် တၢ်ခွဲးတၢ်ယာ်ဂ့ၤဂ့ၤ, နမၤသံတၢ်ဝံၤန့ၣ် စံၣ်လ့ထံကျိဘၣ်ခီန့ၣ် ပှၤလုၢ်နၢ်တၢ်ခွဲးတၢ်ယာ်တဘၣ်န့ၣ်. အဃိန့ၣ် အဝဲ ခိၣ်ရွှ့ၣ်ပ့ၤန့ၣ် ဒဲနၢ်ဟူဂ့ၤ ဒဲထံၣ်န့ၢ်တၢ် သ့ၣ်ညါဂ့ၤတၢ်ဒ်န့ၣ် အဝဲပျံၤတၢ်လီၤ. ဖဲန့ၣ်တဘျီခီန့ၣ် အဝဲအးလီၤက့ၤ တၢ်စိတၢ်ကမီၤလၢသရၣ်ယူဒၤသၣ်အစုပူၤနီၤ. သရၣ်ယူဒၤသၣ်န့ၣ် ဖဲ ဒဲတုၤဆူသရၣ်ယူဒၤသၣ်အပူၤန့ၣ် အဝဲန့ၣ် သးလဲလိာ်စ့ၢ်ကီးအသးန့ၣ်လီၤ. အဝဲသးလဲလိာ်အသး ဒီးသရၣ်ယူဒၤသၣ်သိၣ်က့ၤသီက့ၤအီၤ ဘၣ်ဆၣ်သနာ်က့ဒီးတဘျီတခီၣ်န့ၣ် သးအၢ ဒီးသးလၢ လဲၤခီဖျိတ့ၢ် မၤတ့ၢ်ဝဲသ့ၣ်တဖၣ်န့ၣ် အိၣ်ထီၣ်ဒံးဝဲဒၣ်တဘျီတဘျီစ့ၢ်ကီးန့ၣ်လီၤ. အဃိန့ၣ် ပသ့မ့ၢ်ကွၢ်ကဒါက့ၤ ဖုကိၣ်သၣ်ဖၠူၣ်အတၢ်အိၣ်မူန့ၣ် မ့ၢ်တၢ်လၢအမၤ အၢမၤသီတၢ် မ့ၢ်ပှၤအၢပှၤသီတဂၤ ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအသးချ့ မၤသံတၢ်ဘၣ်ဆၣ်သနာ်က့န့ၣ် အသးချ့လၢအဝဲသးလဲလိာ်က့ၤအသးခီဖျိ ပ missionary သရၣ်ယူဒၤသၣ် အတၢ်သိၣ်က့ၤသီက့ၤအီၤလၢကစၢ်ယွၤအကလုၢ်ကထါအဃိန့ၣ်လီၤ. ပကလဲၤဆူတၢ်နီၤဖးခံဘီတဘီ လၢမ့ၢ်ဝဲဒၣ်ဖုသၣ်ဖၠူၣ်အတၢ်အိၣ်မူလၢအထံၣ်က့ၤခရံာ်, ဖုသၣ်ဖၠူၣ်အတၢ်အိၣ်မူလၢအထံၣ်က့ၤခရံာ်. ပကွၢ်က့ၤလၢပဖုသၣ်ဖၠူၣ်အတၢ်အိၣ်မူလၢအပူၤကွံာ် မ့ၢ်ပှၤတဂၤလၢအအၢအသီဒိၣ်မးန့ၣ်လီၤ. လၢအတၢ်ဆိကမိၣ်အဖီခိၣ်န့ၣ် အဝဲမၤထွဲဝဲခဲလၢာ် တုၤဒၣ်လဲာ်မၤသံပှၤန့ၣ် အစုတသုးခီၣ်တသုးဘၣ် ဒ်ပတဲတ့ၢ်အဖီခိၣ်အသိးန့ၣ်လီၤ. ဖဲန့ၣ် အဝဲတူၢ်လိာ်က့ၤခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အသိးန့ၣ် အလီၢ်ခံန့ၣ် အဝဲဟ့ၣ်လီၤအသးလၢယွၤအစုပူၤလၢလၢဆ့ဆ့ ဒိးပၢဒိးဆှၢအသးလၢကစၢ်ယွၤအပူၤန့ၣ်လီၤ. အဝဲသ့ၣ်ညါက့ၤဝဲဒၣ်ကစၢ်ယွၤမ့ၢ်ပှၤတဂၤလၢအပှ့ၤက့ၤအီၤ လၢတၢ်ခံးဆူတၢ်ကပီၤအပူၤ, ဒီးကဲထီၣ်ဘၣ်က့ၤဝဲဒၣ်ယွၤအဖိန့ၣ်လီၤ. အဝဲအနီၢ်ကစၢ်ဒၣ်ဝဲန့ၣ် လၢအကဘၣ်ဟ့ၣ်ဆၢက့ၤကစၢ်ယွၤလၢတၢ်အဲၣ်လၢအဘၣ်လၢ်တ့ၢ်အီၤန့ၣ် အဝဲဟ့ၣ်လီၤအသးလၢာ်ဆၢလၢာ်ကတီၢ် လၢလၢာ်ဆ့ဆ့ လၢခိၣ်ဒိၣ်ပှၢ်ကျါမ့ၢ်ဂ့ၤ, လၢပီၣ်လဲၣ်ပီၣ်တြီၤမ့ၢ်ဂ့ၤ, လၢကျဲဘၢၣ်တီၤမ့ၢ်ဂ့ၤ, လၢကစၢၢ်ခိၣ်ကလိၤကျါမ့ၢ်ဂ့ၤန့ၣ် အဝဲဒၣ်ကျဲးစၢးဝဲ ဒ်သိးဒီးတၢ်သးခုကစီၣ်ကဒိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ ဖဲန့ၣ်အခါန့ၣ် လၢကီၢ်မီၣ်လမၠဲၣ် ဖဲန့ၣ်အခါန့ၣ် တမ့ၢ်ဒ်ဝ့ၢ်ဒံးဘၣ်နီၤ, အဝဲဒၣ်ဖဲန့ၣ်အခါန့ၣ် မ့ၢ်ဒၣ်ပှၤမုၢ်ပှၤတီၢ် ခိခိၣ်ပှၢ်ကျါဒ်န့ၣ်ကန့ၣ်လီၤ. အဝဲန့ၣ် ပသ့ၣ်ညါဘၣ်လၢ ခိခိၣ်ပှၢ်ကျါ ပှၤမုၢ်ပှၤတီၢ်န့ၣ် အိၣ်ဒီး အိၣ်ထဲဆၣ်ဖိကီၢ်ဖိသ့ၣ်တဖၣ်န့ၣ်လီၤ. ဆၣ်ဖိကီၢ်ဖိန့ၣ် အိၣ်ဒၣ်ခ့ယုၢ် တၢ်ထိမံၤတၢ်သူ ထိၣ်လံာ်အီၤကလုာ်ကလုာ် ကဲထီၣ်ထဲတၢ်ကိၢ်တၢ်ဂီၤတၢ်ပျံၤတၢ်ဖုး, ဘၣ်ဆၣ်သနာ်က့ဒီး ပသ့ၣ်ညါလၢၤဘၣ်လၢ ပဖုကိၣ်သၣ်ဖၠူၣ်ဝဲအံၤန့ၣ် မ့ၢ်ပှၤလၢအသ့ၣ်ညါက့ၤကစၢ်ယွၤ အသးလဲလိာ်က့ၤအသး ဒီးဟ့ၣ်လီၤအသး လၢာ်ဆ့ဆ့အဃိန့ၣ် တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီအလီၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး အဝဲတပျံၤလၢၤဘၣ် တဘၣ်ယိၣ်လၢၤဘၣ် လၢတဘျုးနံၣ်တဘျုးသီအကျဲဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢ လဲၤလၢတၢ်သူၣ်ဒူသးဒူအပူၤ ဒီးလဲၤမၤတၢ်သးခုကစီၣ် လၢတၢ်လီၢ်အဝဲန့ၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤ လံာ်ထါစံးထီၣ်ပတြၢၤ လံာ်လူၤကၣ်အဆၢဖးဒိၣ် 29, လံာ်ထါစံးထီၣ်ပတြၢၤ 9 အဆၢဖိ 23 န့ၣ် 23, 24 စံးဝဲဒၣ်, ဒီးစံးဘၣ်ပှၤခဲလၢာ်မ့ၢ်မိၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးယိးထူၣ်စုညါ ကိးမုၢ်နံၤမုၢ်နၤ, ဒီးပိာ်ယခံတက့ၢ်. အဂ့ၢ်ဒ်အံၤ, ဖဲဒၣ်ပှၤလၢအပိာ်, ပှၤလၢအမိၢ်အုၣ်က့ၤခီၣ်က့ၤအသးတဂၤဂၤန့ၣ်, အသးကဟါမၢ်ကွံာ်လီၤ. ဒီးဖဲဒၣ်ပှၤလၢအသးဟါမၢ်ကွံာ်လၢယဃိတဂၤဂၤန့ၣ်, ကအုၣ်က့ၤခီၣ်က့ၤ အသးန့ၣ်လီၤ. အဃိန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပမ့ၢ်မိၢ်ပိာ်သးပကစၢ်ယ့ၣ်ၡူးခရံာ်အခံန့ၣ်ဒီး ပဘၣ်ပာ်ပသးဒ် ပဖုခိၣ်သၣ်ဖၠူၣ်အသိး ဟ့ၣ်လီၤသးလၢာ်လၢာ်ဆ့ဆ့ တၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်နာ်က့ဒီး အဝဲဒၣ် ဟ့ၣ်လီၤသးလဲၤဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤလၢအဆၢဖိ 35 န့ၣ် စံးဝဲဒၣ် ကစၢ်ယွၤအနီၢ်ကစၢ်ဒၣ်ဝဲ စံးဘၣ်ပှၤ လၢ တၢ်လၢပှၤတဂၤအံၤန့ၣ် မ့ၢ်ဝဲဒၣ်ယဖိခွါလၢယအဲၣ်အီၤလီၤ. ဒိကနၣ်အကလုၢ်တက့ၢ်. အဝဲ အဖိခွါကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်ပှၤတဂၤလၢ ကစၢ်ယွၤမ့ၢ်ပှၤတဂၤလၢအအဲၣ်ဘၣ်အီၤ ဒီးဘၣ်သးလၢအီၤ. အဃိန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပသ့ၣ်ညါဘၣ်လၢမ့ၢ်တၢ်အုၣ်က့ၤခီၣ်က့ၤကစၢ် အဃိန့ၣ် ပဘၣ်ဒိကနၣ်စ့ၢ်ကီးအကလုၢ်န့ၣ်လီၤ. ဘၣ်ဆၣ်နာ်က့ဒီး တဘျီတခီၣ်န့ၣ် ပဝဲဒၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်လီၤ ပဂံၢ်စၢ်ဘါစၢ်သ့ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်နာ်က့ဒီး အလိၤလၢပဘၣ်ကျဲးစၢး လၢပလီၢ်ပသနၢၣ်ဒၣ်ဝဲ ဒီးပကကျဲးစၢးသကိးအဂ့ၤကတၢၢ် ဒ်သိးဒီးပကဒိကနၣ်က့ၤဒၣ်ဝဲ ကစၢ်ခရံာ်နီၢ်ကစၢ်ဒၣ်လၢ မ့ၢ်တၢ်အုၣ်က့ၤခီၣ်က့ၤအကစၢ်န့ၣ်လီၤ. အဝဲ ပသ့ၣ်ညါဘၣ်လၢ ပဖုခိၣ်သၣ်ဖၠူၣ်အံၤ အဝဲ အိၣ်ဒီးတၢ်နာ်က့ၤကစၢ်ယ့ၣ်ၡူးခရံာ် ခီဖျိလၢအသးလဲလိာ်က့ၤ ခီဖျိလၢပသရၣ်ယူဒၤသၣ် အတၢ်ဒုးသ့ၣ်ညါက့ၤအီၤအဃိန့ၣ် အဝဲဒၣ်ဟ့ၣ်လီၤအသးလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပကလဲၤဆူတၢ်နီၤဖးသၢဘီတဘီ, တၢ်နီၤဖးသၢဘီတဘီန့ၣ် စံးဝဲဒၣ် ပှၤကညီလၢစိၤဆၢကတီၢ်ခဲအံၤတဖၣ် ဘၣ်စိာ်ခီး ဒီးစံၣ်တဲၤတဲလီၤတၢ်သးခုကစီၣ်. ပှၤကညီကလုာ်လၢ စိၤဆၢကတီၢ်အံၤတဖၣ် ဘၣ်စိာ်ခီးဒီးစံၣ်တဲၤတဲလီၤတၢ်သးခုကစီၣ်. ပသ့ၣ်ညါဘၣ် ပဖုခိၣ်သၣ်ဖၠူၣ် မၤတ့ၢ်လံတၢ်ကပီၤလၢ အဆှၢက့ၤပဝဲဒၣ်ပှၤကညီကလုာ် ဆူယွၤအအိၣ်န့ၣ်လီၤ. မ့တမ့ၢ်လၢပဖုခိၣ်သၣ်ဖၠူၣ်ဘၣ်ဒီး ပမ့ၢ်ပှၤသးခံဖိ ပစံးတ့ၢ်န့ၣ်လီၤ. အဝဲဒၣ်မ့ၢ်ပှၤတဂၤလၢ ဟ့ၣ်လီၤတ့ၢ်အသးအသိးန့ၣ် ပကဲထီၣ်ဘၣ်က့ၤတၢ်ကပီၤ ဒီးပကဲထီၣ်ဘၣ်က့ၤယွၤအဖိ ဒီးပစူၢ်က့ၤနာ်က့ၤဘၣ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. ခီဖျိလၢအဝဲဒၣ်အဃိန့ၣ် ပဝဲဒၣ်ပှၤကညီဒီကလုာ်န့ၣ် ပကဲထီၣ်ဘၣ်က့ၤ ပှၤလၢအနာ်ယွၤ ဒီးပကဲထီၣ်ဘၣ်က့ၤပှၤလၢ တၢ်ကပီၤဖိအလီၢ်ဝဲဒၣ်လၢပကဘၣ်ဟ့ၣ်ဆၢက့ၤ တၢ်နာ်သ့ၣ်တဖၣ်ဆူပှၤကလုာ်တဖၣ်လၢအတသ့ၣ်ညါဒံးခရံာ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပအၢၣ်လီၤတ့ၢ်ပသး လၢပကပိာ်ကစၢ်ယ့ၣ်ၡူးခရံာ်အခံ ယွၤအခီၣ်လီၢ်န့ၣ်ဒီး အကလုၢ်ကထါ တလိပှၤလၢ တၢ်လၢယမၤန့ၣ် သုကမၤစ့ၢ်ကီးဝဲ ဒီးသုဘၣ်မၤတၢ်ဒိၣ်န့ၢ်ဒံးယၤဒ်အဝဲတဲဝဲဒၣ်ဒ်န့ၣ်လီၤ. အဃိန့ၣ် ပဝဲဒၣ်ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ် ပကမၤသကိးဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တမ့ၢ်ထဲပှၤလၢ မၤလိဖျိလံာ်စီဆှံကၠိဘၣ်, မ့ၢ်ပဝဲဒၣ်ပှၤလၢ ဒိၣ်ကိၢ်လီၢ်တံၢ်သးလၢခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဒဲး ပမၤသ့ပဝဲဒၣ်တဂၤဒီးတဂၤလၢပလီၢ်ပသနၢၣ်ဒၣ်ဝဲန့ၣ် ပမၤသ့ဝဲဒၣ်န့ၣ်လီၤ. ဒ်တၢ်အလၣ်အိၣ်ဒီးပှၤအသိးန့ၣ် ပမၤသ့စ့ၢ်ကီးဝဲန့ၣ်လီၤ. ဒ်န့ၣ်အသိးန့ၣ်ဒီး ပကသ့ၣ်နီၣ်ဘၣ် ပဖုခိၣ်သၣ်ဖၠူၣ်အတၢ်အဲၣ် ဒီးအတၢ်ဟ့ၣ်လီၤသး အတၢ်မၤဂ့ၤ အတၢ်ကျဲးစၢးတဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ မၤထွဲပိာ်ထွဲအီၤ ဒီးကျဲးစၢးသကိး ဒ်အတၢ်ကျဲးစၢးအသိးန့ၣ်တက့ၢ်. အဝဲမ့ၢ်ပှၤတဂၤလၢဟ့ၣ်လီၤသးလၢဆၢလၢကတီၢ် လၢယွၤအတၢ်မၤအပူၤစ့ၢ်ကီးန့ၣ်လီၤ. ဒ်အမၤ ဒ်ပမ့ၢ်တ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် ပကမၤသကိးတၢ်လၢတၢ်ဟ့ၣ်လီၤသး လၢတၢ်အဲၣ်တၢ်ကွံအပူၤ ဒီးပကအိၣ်ဒီးတၢ်ကျဲးစၢးသကိး သပှၢ်ပှၢ်လၢဘီမုၢ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်တက့ၢ်. အဝဲအံၤမ့ၢ်ဒၣ် တၢ်သးခုကစီၣ်ကျိၤကျဲလၢပကဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်ဟံးထီၣ်ဖီၣ်ထီၣ် ဒီးလဲၤလဲၤညါလိာ်သကိးပသး လၢပတၢ်အိၣ်ဖှိၣ်အပူၤ အတၢ်မူထီၣ်ဂဲၤထီၣ်မ့ၢ်တဂ့ၤ, လၢပကရၢကရိအတၢ်ဒိၣ်ထီၣ်ထီထီၣ်မ့ၢ်ဂ့ၤ, လၢဝဲၤကျိၤတမံၤဘၣ်တမံၤ အတၢ် ကလဲၤထီၣ်လဲၤထီဆူညါအဂီၢ်မ့ၢ်န့ၣ် အိၣ်ဝဲဒၣ်လၢပဝဲဒၣ်နၤယၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အစုပူၤ, ဒ်တၢ်သ့တၢ်လၢ်အိၣ်ဒီးပှၤ မူဒါလၢအအိၣ်ဒီးပှၤ မ့ၢ်စ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤလၢပမိၢ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး ဆၢကတီၢ်နၣ်ရံၣ်ဝဲအံၤ တၢ်ဟ့ၣ်ဂံၢ်ဘါတၢ်ကတိၤလၢခံတဘီန့ၣ် စံးဝဲဒၣ် ပှၤကညီဖိ ဒီးကလုာ်လၢအစူၢ်က့ၤနာ်က့ၤတၢ်တဖၣ်အကျါန့ၣ် အိၣ်ဒီး ပဖုကိးသးဖၠူၣ်, ပဖုကိးသးဖၠူၣ်န့ၣ် မ့ၢ်ပှၤတဂၤလၢ ဘၣ်တၢ်ပာ်ဒိၣ်ပာ်ကဲအီၤဒိၣ်မးစ့ၢ်ကီးန့ၣ်လီၤ. မ့ၢ်ဒ်လဲၣ်န့ၣ် ဘၣ်တၢ်ပာ်ဒိၣ်ပာ်ကဲအီၤ ခီဖျိလၢ အဝဲဒၣ်မ့ၢ်ပှၤတဂၤလၢ အသးဖုၣ် အသးပြီ အသးချ့ နာ်က့န့ၣ် အသးသူၣ်သူၣ်ဘၣ် ဘၣ်ဆၣ်နာ်က့န့ၣ် အဝဲန့ၣ် တၢ်လဲၤလိာ်သးချ့ ခီဖျိလၢပသရၣ်ယူဒၤသၣ် အတၢ်သိၣ်က့ၤအီၤလၢကစၢ်ယွၤအကလုၢ်ကထါအဃိန့ၣ်လီၤ. အဃိန့ၣ် ပသ့ၣ်ညါဘၣ် မံၤလၢကိးသးဖၠူၣ် ဒီးပသ့ၣ်ညါဘၣ်က့ၤမံၤအိၣ်ဝဲဒၣ် မံၤလၢကၠိအမံၤ, ဒီးမံၤလၢဘျီၣ်ဒိၣ်အမံၤ, မံၤလၢသရိာ်နီၤ. ပကွၢ်ကဒါက့ၤ မံၤသ့ၣ်တဖၣ်အံၤန့ၣ် မ့ၢ်မံၤလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. မံၤလံာ်စီဆှံကၠိန့ၣ် အဝဲမ့ၢ်စ့ၢ်ကီးတၢ်ဘျုးတၢ်ဖှိၣ်လၢပဖိပလံၤ လၢမၤလိဘၣ်သးခုကစီၣ်တၢ်ဖံးတၢ်မၤ ကစၢ်ယွၤအကလုၢ်ကထါ, ဒီးမံၤလၢအမ့ၢ်ဘျီၣ်ဒိၣ်န့ၣ် ကဲဘျုးကဲဖှိၣ်လၢ ခရံာ်တၢ်အိၣ်ဖှိၣ် ကဲဘျုးကဲဖှိၣ်လၢပှၤသဝဲလၢတၢ်စူးဖှိၣ်ရိဖှိၣ်တၢၣ်ပီၣ်သကိးတၢ်အဂီၢ်စ့ၢ်ကီးန့ၣ်လီၤ. ဒီးမံၤလၢသရိာ်စ့ၢ်ကီးန့ၣ် မ့ၢ်စ့ၢ်ကီးတၢ်ထၢဖှိၣ်ဝးဖှိၣ်က့ၤခရံာ်ဖိလံာ်ပျဲၢ်ဘီၣ် အိၣ်ဒီးတၢ်အဲၣ်တၢ်သးတဖျၢၣ်ဃီ လၢတၢ်မၤလၤမၤကပီၤ ရ့လိာ်သးဒီး အလီၢ်စ့ၢ်ကီးန့ၣ်လီၤ. အဃိန့ၣ် မံၤသ့ၣ်တဖၣ်အံၤန့ၣ် မ့ၢ်မံၤလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်သ့ၣ်နီၣ်ထဲတမံၤန့ၣ်တသ့ဘၣ်, ပဘၣ်သ့ၣ်နီၣ်စ့ၢ်ကီး ကိးမံၤဒဲးလၢအကဲထီၣ်တၢ်ဘျုးတၢ်ဖှိၣ်စ့ၢ်ကီးန့ၣ်လီၤ. ဒ်ပဖုကိးသးဖၠူၣ်မၤတ့ၢ်တၢ်အသိးန့ၣ်ဒီး အဝဲအိၣ်ဒီးတၢ်အဲၣ်တၢ်ဟ့ၣ်လီၤသးတဖၣ်အဖီခိၣ်အသိးန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပဝဲဒၣ်ယွၤအဖိလံာ်ပျဲၢ်ဘီၣ်သ့ၣ်တဖၣ် ပကအိၣ်ဒီးတၢ်ပာ်သူၣ်ပာ်သး အိၣ်ဒီးတၢ်ဟူးတၢ်ဂဲၤ ပကအိၣ်ဒီးတၢ်ကျဲးစၢး ဒီးဟ့ၣ်လီၤသး သပှၢ်ပှၢ် ကိးဒံနီၢ်ဂၤဒဲးန့ၣ်တက့ၢ်. လၢခံန့ၣ် လံာ်စီဆှံခံတီၤ လၢအစံးဘၣ်ပှၤ ဖျါဖဲ လံာ်မးသဲအခိၣ် 24, လံာ်မးသဲအခိၣ် 24 အဆၢဖိ 14 န့ၣ် စံးဝဲဒၣ်, ဒီဘီမုၢ် တၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစု တၢ်အကတၢၢ်န့ၣ် ကဘၣ် ကဟဲဘၣ်ဝဲလီၤ. တုၤနုၤတစု အကတၢၢ်န့ၣ် ကဟဲဘၣ်ဝဲလီၤ. ခံဒ့ဖိတဒ့ဖိန့ၣ် စံးဝဲဒၣ်ဖျါဖဲ 28, 28, 19 န့ၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲဒၣ်ယွၤအဖိမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး.